ခဲနံၣ်န့ၣ် ကဖးဒိကနၣ်လံာ်စီဆှံခံတီၤ ဒ်ပဝဲသရၣ်လၢကဟ့ၣ်တၢ်ကစီၣ်ဃုထၢတ့ၢ်လံဝဲအသိး တၢတတီၤန့ၣ် ဖျါဝဲဒၣ်ဖဲမၤတၢ်အဆၢဒိၣ် 6 အဆၢဖိ 5, မၤတၢ်အဆၢဒိၣ် 6 အဆၢဖိ 5 ဒီးတၢ်ကတိၤန့ၣ် ဘၣ်ပှၤဂီၢ်မုၢ်အသး, ဒီးဃုထၢပှၤပှဲၤဝဲဒီးတၢ်နာ်ဒီးသးစီဆှံ စီၤစတ့ဖၣ်. ဒီးခံတီၤတတီၤန့ၣ် ဖျါဝဲဒၣ်ဖဲ 1 ကရံၣ်သူးအဆၢဒိၣ် 16 အဆၢဖိ 13 တုၤလၢ 14, 1 ကရံၣ်သူးအဆၢဒိၣ် 16 အဆၢဖိ 13 တုၤလၢ 14. ဆိးသီတက့ၢ်, အိၣ်စံာ်အိၣ်ကျၢၤလၢတၢ်နာ်အပူၤတက့ၢ်. မၤသုသးဒ်ပိာ်ခွါအသိးန့ၣ်တက့ၢ်. အိၣ်ဆူၣ်တက့ၢ်. မၤသုတၢ်ခဲလၢာ်လၢတၢ်အဲၣ်တၢ်ကွံအပူၤတက့ၢ်. တၢ်ဘျုးလီၤ. လၢမုၢ်တဂီၤညါဒီးနၣ်ရံၣ်အံၤ ပှၤကလၢကဟ့ၣ်ခီဟ့ၣ်နီၤ ပှၤကစၢ်ယွၤအကလုၢ်ကထါ ဒီးဟ့ၣ်ဂံၢ်ဟ့ၣ်ဘါပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ပဝဲသရၣ်ဖံလံးန့ၣ်လီၤ. အဝဲမၤလိဝဲဒၣ်လၢ BTh အကတၢၢ်တနံၤန့ၣ်လီၤ. အခဲအံၤပဟ့ၣ်လီၤတၢ်ဆၢကတီၢ်လၢအစုပူၤန့ၣ်လီၤ. ပှၤလၢအဂ့ၤကိးဂၤဒဲး, ဆၢဒိၣ်အါန့ၣ် စံးဘျုးဘၣ်ကစၢ်ယွၤ, ဒီးစံးဘျုးဘၣ်စ့ၢ်ကီးဒ် ပမိၢ်ပၢ် ပှၤဘၣ်မူဘၣ်ဒါသ့ၣ်တဖၣ်လၢဟ့ၣ်ပှၤတၢ်ခွဲးတၢ်ယာ်လၢပကဟံးန့ၢ်ဘၣ်တၢ်ရဲၣ်တၢ်ကျဲၤလၢဝီၤဒီးတကတီၢ်ညါအံၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဃိသတးန့ၣ်လီၤ. ဒီးဖဲလၢပထံၣ်ဝဲဒၣ်လၢပကဘၣ်ဟံးန့ၢ်တၢ်ရဲၣ်တၢ်ကျဲၤလၢဝီၤတၢ်ဘါအခါန့ၣ်ဒီး ပကွၢ်လီၤတၢ်ဆၢကတီၢ်ဒီး ပဒီပုၢ်ဝဲၢ်သၢဂၤပလီၤဝဲဒၣ်ဒ်သိးသိးဘၣ်နီၤ, ဒီးပကတိၤလီၤသကိးပသးလၢမတၤကဟ့ၣ်တၢ်ကစီၣ် မတၤကဟ့ၣ်တၢ်ကစီၣ်လဲၣ်ဒီး အဝဲသ့ၣ်ခံဂၤန့ၣ် တီၢ်လီၤဝဲဒၣ်လၢယခိၣ်ဘၣ်နီၤ, တဲဝဲဒၣ်လၢ နဲဟ့ၣ်န့ၣ်ဒီး ပဝဲခံဂၤပကမၤတၢ်အဂၤလီၤဒီး တၢ်ယတဲလၢ သုဟ့ၣ်သ့ဘၣ်နီၤ, ဒီးအဝဲသ့ၣ်မ့ၢ်တဲလၢ တဲသပှၢ်ကတၢၢ်လၢဟံးန့ၢ်န့ၣ်ဘၣ်နီၤ, ဒီးအဃိသတးန့ၣ်ဒီး ယစံးဘျုးဘၣ်စ့ၢ်ကီးဒ်ဒီပုၢ်ဝဲၢ်ခံဂၤ လၢဟ့ၣ်ယၤတၢ်ခွဲးတၢ်ယာ်လၢယကဟ့ၣ်ခီဟ့ၣ်နီၤ ဒီးရၤလီၤဘၣ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢတဝီဒီတကီၢ်ညါအံၤ ဒ်ဃုထၢတ့ၢ်လံာ်စီဆှံခံဆၢအသိးဘၣ်နီၤ, လၢပကဟံးန့ၢ်သကိးနီၢ်သးတၢ်ဂံၢ်တၢ်ဘါအဂီၢ်န့ၣ် ယဃုထၢတ့ၢ်ဝဲဒၣ်လၢ အဓိကန့ၣ်လၢလံာ်မၤတၢ်ဘၣ်နီၤ, လံာ်မၤတၢ်အဆၢဒိၣ် 6 ဒီး 7 စ့ၢ်ကီးန့ၣ်လီၤ. ဒီးပမ့ၢ်ဖးဝဲဒၣ်လံာ်မၤတၢ်အဆၢဒိၣ် 6 ဒီး 7 န့ၣ် ပကထံၣ်ဘၣ်စ့ၢ်ကီးဝဲဒၣ်လၢ ပှၤဃုထၢထီၣ်က့ၤဝဲဒၣ်လၢ ပှၤနွံဂၤအကျါဘၣ်နီၤ, ပှၤအိၣ်ဝဲဒၣ်နွံဂၤန့ၣ် အကျါန့ၣ် ယဃ့န့ၢ်ဝဲဒၣ်ပှၤတဂၤအဂ့ၢ်လၢမ့ၢ်ဝဲဒၣ်စီၤစတံဖၣ်အဂ့ၢ် လၢအဝဲအတၢ်ကဲခိၣ်ကဲနၢ် ဒီးဒ်ပှၤဃုထၢတ့ၢ်လံလၢကမၤဝဲဒၣ်တၢ်ခိၣ်နၢ်တဂၤအသိးန့ၣ် လၢအဝဲတၢ်အိၣ်မူအပူၤ တၢ်လၢကဲထီၣ်ဝဲဒၣ်တၢ်ဂံၢ်တၢ်ဘါသ့ၣ်တဖၣ်န့ၣ် ပကဟံးန့ၢ်သကိးဂံၢ်ဘါလၢဝီဒီတကတီၢ်ညါအံၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢပဖဲဒီးမၤလိတၢ်လၢပမိၢ်လံာ်စီဆှံကၠိတဖျၢၣ်ညါအံၤစ့ၢ်ကီးန့ၣ်ဒီး ပကၠိအိၣ်ဒီးတၢ်ထံၣ်ဆိ လၢဒ်သိးပကကဲထီၣ်ဝဲဒၣ်ဒိၣ်ထီၣ်ထီခိၣ်နၢ်သ့ၣ်တဖၣ် လၢပတၢ်ဖံးတၢ်မၤသ့ၣ်တဖၣ်အပူၤစ့ၢ်ကီးန့ၣ် ပဝဲကိးဂၤဒဲးစ့ၢ်ကီးန့ၣ် မုၢ်တနံၤပမ့ၢ်က့ၤဝဲဒၣ်လၢ ပကၠိသ့ၣ်တဖၣ်မ့ၢ်ဝံၤဒီး ပမ့ၢ်က့ၤတုၤဝဲဒၣ်လၢတၢ်ခုကစီၣ်တၢ်ဖံးတၢ်မၤအပျီသ့ၣ်တဖၣ်အပူၤန့ၣ် ပကကဲထီၣ်ဘၣ် တမံၤလၢတမံၤဘၣ်နီၤ, ပကကဲထီၣ်ဘၣ်ခိၣ်နၢ်သ့ၣ်တဖၣ်လီၤ. တဂၤလၢပလီၢ်တနီၤန့ၣ် အဝဲစုာ်စုာ်န့ၣ် အဃိသတးန့ၣ်ဒီး လၢပကကဲထီၣ်ခိၣ်နၢ်အဂီၢ်န့ၣ် တၢ်ကဲထီၣ်ခိၣ်နၢ်အဂီၢ်န့ၣ် လၢဝီဒီတကီၢ်ညါအံၤန့ၣ် ပကဟံးန့ၢ်သကိးဂံၢ်ဘါလၢတၢ်ဂ့ၢ်ခိၣ်တီလၢယပာ်လီၤန့ၣ် မ့ၢ်ဝဲဒၣ်လၢ တၢ်ကဲခိၣ်ကဲနၢ်အတၢ်သ့တၢ်ဘၣ်လၢကြၢးအိၣ်ဒီးပှၤ, တၢ်ကဲခိၣ်ကဲနၢ်တၢ်သ့တၢ်ဘၣ်လၢအကြၢးအိၣ်ဒီးပှၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဝဲဒၣ်ဖဲလံာ်မၤတၢ်အဆၢဒိၣ် 6 ဆၢဖိ 5 န့ၣ် ဒီးတၢ်ကတိၤန့ၣ် ဘၣ်ပှၤဂီၢ်မုၢ်အသးဒီးဃုထၢပှၤ ပှဲၤဝဲဒီးတၢ်နာ်ဒီးသးစီဆှံဒီးစီၤစတ့ဖၣ်, ဒီးစီၤဖံလံးပူး, ဒီးစီၤပြၤဃီၣ်, ဒီးစီၤနံၤကၤနီၣ်, ဒီးစီၤတံၤမိၣ်, ဒီးစီၤပၤမံနး, ဒီးပှၤလၢအနုာ်ဝဲလၢပှၤယူဒၤဖိအလုၢ်အလၢ် ပှၤအၣ်တံၣ်အီးဖိတဂၤ စီၤနံၤကလါသ့ၣ်တဖၣ်န့ၣ် ပထံၣ်ဘၣ်စ့ၢ်ကီးဝဲဒၣ်လီၤဘၣ်နီၤ. အဃိသတးန့ၣ်ဒီး ပှၤအိၣ်ဝဲဒၣ်နွံဂၤအကျါန့ၣ် ခီဖျိလၢအဝဲသ့ၣ်တဖၣ်န့ၣ် ဘၣ်တၢ်ဃုထၢထီၣ်က့ၤဝဲဒၣ်လၢအပျဲၢ်အဘီၣ် 12 ဂၤ, ခီဖျိလၢအဝဲသ့ၣ်တဖၣ်န့ၣ် ကရၤလီၤယွၤအကလုၢ်ကထါအဂီၢ်န့ၣ် လၢအဝဲသ့ၣ်အလီၢ်လၢပှၤကလုၢ်အီၣ်လုၢ်အီဝဲဒၣ် ပှၤမုၣ်ကမဲသ့ၣ်တဖၣ်အဂီၢ်န့ၣ် အဝဲသ့ၣ်ဃုထၢတ့ၢ်ဝဲဒၣ်ပှၤနွံဂၤန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤဘၣ်နီၤ. လၢပှၤနွံဂၤအကျါန့ၣ် လံာ်စီဆှံပူၤ ဘၣ်ဖျါစ့ၢ်ကီးဝဲဒၣ်လၢစီၤစတံဖၣ် အဝဲန့ၣ် လၢခီဖျိလၢယွၤ လၢပှဲၤထီၣ်ဝဲဒၣ်ဒီးယွၤအကလုၢ်ကထါ လၢပှဲၤထီၣ်ဝဲဒၣ်ဒီးအတၢ်စူၢ်တၢ်နာ် ဒီးတၢ်စိတၢ်ကမီၤသ့ၣ်တဖၣ်ဒီး အဝဲစံၣ်တဲၤတဲလီၤဝဲဒၣ်ခရံာ်အဂ့ၢ်လၢ န့ၣ် ပထံၣ်ဘၣ်ဒီးပနၢ်ပၢၢ်စ့ၢ်ကီး ပနၢ်ပၢၢ်ဘၣ်စ့ၢ်ကီးန့ၣ်လီၤဘၣ်နီၤ. ဒီးဖဲလၢယလဲၤဃုဖးလံာ်လဲၢ်သ့ၣ်တဖၣ်အခါန့ၣ်စ့ၢ်ကီး ယထံၣ်ဘၣ်စ့ၢ်ကီးဝဲဒၣ်လၢ စီၤစတံဖၣ်အခီပညီန့ၣ် မ့ၢ်ဝဲဒၣ်တၢ်ဟဲခီဝဲဒၣ်လၢ Greek အတၢ်ကတိၤ, ဒီးအခီပညီန့ၣ်မ့ၢ်ဝဲဒၣ်လၢ crown ဒီး garland န့ၣ်လီၤဘၣ်နီၤ. ဒီး crown ဒီး garland ဒ်မ့ၢ်ဝဲဒၣ် သရဖူၣ်ဒီးဖီကီၢ်န့ၣ် ပထံၣ်ဘၣ်စ့ၢ်ကီးဝဲဒၣ်န့ၣ်လီၤဘၣ်နီၤ. ဒီးစီၤစတံဖၣ်စ့ၢ်ကီးန့ၣ် ပသ့ၣ်ညါနၢ်ပၢၢ်ဘၣ်စ့ၢ်ကီးဒ်မ့ၢ်စ့ၢ်ကီးဝဲဒၣ်လၢ ခရံာ်ဖိမၤထူရၤအဆိကတၢၢ်တဂၤလၢအဝဲ ဘၣ်သံဝဲဒၣ်လၢအတၢ်စူၢ်တၢ်နာ်အဖီခိၣ်စ့ၢ်ကီးန့ၣ်လီၤ. ဒီးမ့ၢ်စ့ၢ်ကီးဒ်ပှၤတဂၤလၢ ကဲထီၣ်စ့ၢ်ကီးဝဲဒၣ်လၢ Early Church အပူၤန့ၣ် ဘၣ်တၢ်ပာ်ဒိၣ်ပာ်ကဲအီၤ ဘၣ်ပှၤဘၣ်ပာ်ကဲအီၤတဂၤန့ၣ် ပထံၣ်ဒီးပထံၣ်ဘၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်ဒီး လၢအဝဲအတၢ်အိၣ်မူအတၢ်လဲၤခီဖျိအပူၤ ဒ်တၢ်အိၣ်မူသကဲးပဝးလၢအဝဲ အိၣ်တ့ၢ်ဝဲဒၣ်အသိးန့ၣ် ပကဟံးန့ၢ်သကိးဂံၢ်ဘါလၢဝီဒီတကျိာ်ညါအံၤအဂီၢ်စ့ၢ်ကီးန့ၣ်လီၤ. ဒီးလၢပတၢ်အိၣ်မူပူၤ လၢပဘၢၣ်ကဝီၤအပူၤ လၢပထံဂ့ၢ်ကီၢ်ဂ့ၢ်မ့ၢ်ဂ့ၤ လၢဟီၣ်ခိၣ်ဒီဘ့ၣ်န့ၣ်ဂ့ၤ ပလိၣ်ဘၣ်ဝဲဒၣ်ခိၣ်နၢ်သ့ၣ်တဖၣ်အါမးစ့ၢ်ကီးန့ၣ်လီၤ. တဘျီတခီၣ်ပတဲဒၣ်လၢ ပကဲထီၣ်ခိၣ်နၢ် ပကဲဝဲဒၣ်ခိၣ်နၢ်တဘျီဃီန့ၣ်ဒီး မ့ၢ်ဘၣ်တဲန့ၣ် ပဝဲတနီၤနီၤန့ၣ် ပသူၣ်ခုသးခုလၢပတၢ်ကဲထီၣ်ခိၣ်နၢ်သ့ၣ်တဖၣ်အဖီခိၣ် ဒီးပမ့ၢ်တဲန့ၣ် ခေါင်းဆောင်ဖြစ်လာတဲ့အခါ ကျွန်တော်တို့က ဒီခေါင်းဆောင်ရဲ့အာဏာပါဝါတွေပေါ်မှာ ကျွန်တော်တို့က သာယာမေ့မျောသွားတာ ပပျော်ဝင်ဝဲဒၣ်လၢတၢ်သ့ၣ်တဖၣ်အဖီခိၣ်န့ၣ် ပထံၣ်ဒီးပနၢ်ပၢၢ်စ့ၢ်ကီးဝဲဒၣ် တမ့ၢ်ဝဲဒၣ်လၢ ပပှၤဃုပှၤတီၢ်မုၢ်ဘၣ်မ့ၢ်နီၤ, တမ့ၢ်ဝဲဒၣ် secular သ့ၣ်တဖၣ်, ပဝဲလၢပကစိာ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အပူၤစ့ၢ်ကီးန့ၣ် တဘျီတခီၣ်လၢပတၢ်ကဲခိၣ်ကဲနၢ်အဖီခိၣ်န့ၣ် ပအာဏာပြပှၤဂၤသ့ၣ်တဖၣ်အိၣ်ဝဲ, ခီဖျိလၢယမ့ၢ်ဝဲဒၣ်ခိၣ်နၢ်အဃိသတးန့ၣ်ဒီး ယကကဲထီၣ်ဒ်ယမၢသုအသိးန့ၣ် သုကဘၣ်မၤဝဲ, ဒီးပသးသ့ၣ်တဖၣ်အိၣ်ထီၣ်သးဒ်န့ၣ်သ့မ့ၢ်နီၤ. အဃိသတးန့ၣ်ဒီးလၢတနံၤညါအံၤန့ၣ် လၢတၢ်ကဲထီၣ် တၢ်သ့ကဲထီၣ်ခိၣ်နၢ် အ quality သ့ၣ်တဖၣ် ability သ့ၣ်တဖၣ်လၢအကြၢးအိၣ်ဒီးပှၤန့ၣ် ပကမၤလိခီဖျိလၢစီၤစတ့ဖၣ်အတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒီးတၢ်နီၤဖးတၢတဘီလၢယပာ်လီၤန့ၣ် မ့ၢ်ဝဲဒၣ်လၢ ခိၣ်နၢ်တဂၤန့ၣ် ကဘၣ်လၢပှဲၤဝဲဒၣ်ဒီးတၢ်နာ်န့ၣ်လီၤ. ခိၣ်နၢ်တဂၤန့ၣ် ကဘၣ်လၢပှဲၤဝဲဒၣ်ဒီးတၢ်နာ်န့ၣ်လီၤ. ဒ်မၤတၢ်အဆၢဒိၣ် 6 အဆၢဖိ 5 ပာ်ဖျါဝဲဒၣ်အသိး စီၤစတ့ဖၣ်န့ၣ် မ့ၢ်ပှၤတဂၤလၢအလၢပှဲၤဝဲဒၣ်ဒီးတၢ်နာ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. တၢ်နာ်န့ၣ်မ့ၢ်ဝဲဒၣ်တၢ်တမံၤလၢ ပတၢ်နာ်ယွၤ ဖဲလၢပတသ့ၣ်ညါတၢ်ကမၤအသးသ့ၣ်တဖၣ် ဒီးပှၤလၢခဲမုၢ်ဆ့ၣ်အဆၢကတီၢ်စ့ၢ်ကီးန့ၣ်လီၤ. ဒီးလၢလံာ်စီဆှံပူၤ ပကထံၣ်ဘၣ်စ့ၢ်ကီးဝဲဒၣ် လၢဆၢဒိၣ် 6 ပူၤန့ၣ် ဒီး 7 ပူၤန့ၣ်, မၤတၢ်ဆၢဒိၣ် 6 ဒီး 7 ပူၤန့ၣ် ခီဖျိလၢစီၤစတ့ဖၣ် အဝဲအိၣ်ဒီးတၢ်နာ်ယွၤနီၢ်နီၢ်အဃိသတးန့ၣ်ဒီး အဝဲစံၣ်တဲၤတဲလီၤတၢ်သးခုကစီၣ် စံၣ်တဲၤတဲလီၤခရံာ်အဂ့ၢ်လၢပှၤအါဂၤအမဲာ်ညါဘူးန့ၣ် ပထံၣ်ဘၣ် ဒီးပနၢ်ပၢၢ်စ့ၢ်ကီးဝဲဒၣ်န့ၣ်လီၤ. တုၤဒၣ်လဲာ်လၢအဝဲတူၢ်ဘၣ်ခီၣ်ဘၣ်တၢ်အဆၢကတီၢ်န့ၣ်ဒီး အတၢ်နာ်သ့ၣ်တဖၣ်န့ၣ် တဒ့ဒီဆၢထၢၣ်ဂၢၢ်ကျၢၤလၢအတၢ်နာ်နီၢ်နီၢ်အပူၤန့ၣ် ပထံၣ်ဘၣ်ဒီး ပထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢပဝဲကိးဂၤဒဲးစ့ၢ်ကီး လၢပကကဲထီၣ်ခိၣ်နၢ်သ့ၣ်တဖၣ်အပူၤန့ၣ် ပကဘၣ်အိၣ်ဒီးတၢ်နာ်နီၢ်နီၢ်န့ၣ် မ့ၢ်ဒၣ်တၢ်အကါဒိၣ်တခါစ့ၢ်ကီးန့ၣ်လီၤ. ပကဘၣ်နာ်ယွၤလၢ ယွၤန့ၣ် ကပၢဆှၢက့ၤဝဲဒၣ်တၢ်, ကပၢဆှၢက့ၤဝဲဒၣ်ပသးသမူပတၢ်လဲၤကျဲ, ကပၢဆှၢက့ၤဝဲဒၣ်ပတၢ်ဖံးတၢ်မၤဒီး ယွၤန့ၣ်မ့ၢ်ပှၤတဂၤလၢအပၢဆှၢက့ၤဝဲဒၣ်တၢ်ခဲလၢာ်န့ၣ် ပကဘၣ်နာ်နီၢ်နီၢ်လၢပတၢ်အိၣ်မူအပူၤ လၢပတၢ်ကဲခိၣ်ကဲနၢ်အပူၤစ့ၢ်ကီးန့ၣ်လီၤ. တဘျီတခီၣ် ပမ့ၢ်ကဲထီၣ်ခိၣ်နၢ်ဒီးခိၣ်နၢ်တနီၤနီၤ ပကထံၣ်ဘူး ဒီးယနီၢ်ကစၢ်စ့ၢ်ကီး ယထံၣ်ဘူးဝဲဒၣ် လၢပှၤအဂၤ လၢပှၤအမဲာ်ညါဒ်ပမ့ၢ်ဘၣ်တဲန့ၣ် မ့ၢ်ပှၤတဂၤလၢအလၢအပှဲၤဝဲ, ဘၣ်ဆၣ်သနာ်က့လၢတၢ်လီၢ်ခံတခီန့ၣ် မ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲအပူၤဒၣ်လဲာ်န့ၣ် မ့ၢ်ဘၣ်တဲန့ၣ် ကျောက်သေးပန်း ကျောက်ချီပန်း တဘျီ မၤတၢ်မနုၤမးတသ့ မၤတၢ်မနုၤမးတဘူၣ်ဘၣ် အိၣ်ငိးလီၤအခိၣ်လၢတၢ်ဖးလၢ် မၤမနုၤမးတသ့သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. မ့မ့ၢ်ပဝဲလၢပှၤခရံာ်ဖိလၢပတိာ်ပာ်ပသးလၢပကကဲထီၣ်ခိၣ်နၢ်သ့ၣ်တဖၣ်ဒ်တၢ်သ့ၣ်တဖၣ်အံၤန့ၣ် အသုတအိၣ်ဒီးပှၤတဂ့ၤအဂီၢ်န့ၣ် ပကဘၣ်ပလီၢ်ပဒီပသးစ့ၢ်ကီးန့ၣ်လီၤ. လၢပတၢ်စိာ်ဝဲဒၣ်တၢ်သးခုကစီၣ်တၢ်ဖံးတၢ်မၤအပူၤ လၢပတၢ်ကဲခိၣ်ကဲနၢ်လၢတၢ်အိၣ်ဖှိၣ်သ့ၣ်တဖၣ်အပူၤန့ၣ် ပကဘၣ်အိၣ်ဒီးတၢ်နာ်နီၢ်နီၢ် ဒီးပကဘၣ်ဂဲၤဆၢထၢၣ်လၢပတၢ်နာ်အဖီခိၣ်ဒူဒူန့ၣ် မ့ၢ်ဒၣ်တၢ်အကါဒိၣ်တခါစ့ၢ်ကီးန့ၣ်လီၤ. ဧ့ၤဘြံၤဆၢဒိၣ် 11 ဆၢဖိ 6 စံးဝဲဒၣ်လၢ မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤလီၤဘၣ်, ပှၤဟ့ၣ်လီၤဘၣ်, ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. အဃိသတးန့ၣ်ဒီး လံာ်စီဆှံတဆၢအံၤသိၣ်လိဝဲဒၣ်ပှၤလၢ တၢ်နာ်တအိၣ်ဘၣ်ဒီးတၢ်ဘၣ်အသးတအိၣ်ဘၣ်. အဃိသတးန့ၣ်ဒီး တၢ်ဘၣ်အသး ပကဘၣ်အိၣ်ဒီးတၢ်ဘၣ်ယွၤအသးအဂီၢ်န့ၣ် ပကဘၣ်အိၣ်ဒီးတၢ်နာ်န့ၣ် လံာ်စီဆှံတဆၢအံၤသိၣ်လိနဲၣ်လိပှၤစ့ၢ်ကီးန့ၣ်လီၤ. ဒ်န့ၣ်အသိးလၢဧ့ၤဘြံၤဆၢဒိၣ် 10 အဆၢဖိ 38 န့ၣ် စံးဝဲဒၣ်လၢ ပှၤတီပှၤလိၤကမူလၢတၢ်နာ်အပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢပတၢ်အိၣ်မူပူၤ ပကဘၣ်တီလိၤဝဲဒၣ် ဒ်ပကမ့ၢ်ပှၤတီပှၤလိၤသ့ၣ်တဖၣ်အသိး ပကဘၣ်ဂုာ်ကျဲးစၢးတီဝဲဒၣ်လၢပတၢ်နာ်အပူၤစ့ၢ်ကီးန့ၣ်လီၤ. ဒီးတၢ်နာ်မ့ၢ်တအိၣ်ဘၣ်ဒီး ပတၢ်ထုကဖၣ်သ့ၣ်တဖၣ်န့ၣ် ကသံဝဲ, ပတၢ်မုၢ်လၢ်သ့ၣ်တဖၣ်ကသံဝဲ, ဒီးပတၢ်သးဒူသ့ၣ်တဖၣ်ကလီၤမၢ်ဝဲ, ဒီးပတၢ်ကီၤသူၣ်ကီၤသးသ့ၣ်တဖၣ်စ့ၢ်ကီး တအိၣ်ဒီးပှၤစ့ၢ်ကီးန့ၣ်လီၤ. ပဝဲလၢပကကဲထီၣ်ခိၣ်နၢ် ဒီးပဟဲဒီးမၤလိလၢပကကဲထီၣ်က့ၤဝဲဒၣ်ခိၣ်နၢ်သ့ၣ်တဖၣ်အဂီၢ်န့ၣ် အဒိၣ်ကတၢၢ်လၢပတၢ်ကဲခိၣ်ကဲနၢ်အပူၤန့ၣ် ပကဘၣ်ပလီၢ်ပဒီပသးလၢပကြၢးအိၣ်ဝဲဒၣ်ဒီး သးလၢအလၢပှဲၤဒီးတၢ်နာ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်နာ်မ့ၢ်တၢ်တမံၤလၢအဒုးဘျးစဲပှၤဒီးယွၤန့ၣ်လီၤ. ပမ့ၢ်ကွၢ်လၢအခဲအံၤပထံၣ်ဘၣ်စ့ၢ်ကီးဝဲဒၣ်တၢ်ကပီၤသ့ၣ်တဖၣ်လၢလီမ့ၣ်အူသ့ၣ်တဖၣ်, မံလီသ့ၣ်တဖၣ်, electric သ့ၣ်တဖၣ်အံၤန့ၣ် ပအချိတ်ဆွဲအသးဒီးပျၢ်ပီၣ်သ့ၣ်တဖၣ်, ပမ့ၢ်လဲၤအီၣ်လီၤပျၢ်ပီၣ်မး အဝဲသ့ၣ်တဖၣ်န့ၣ် အိးထီၣ်အသးလီၤ. ဒီးဒ်သိးအဝဲသ့ၣ်တဖၣ်န့ၣ် ကခိၣ်နၢ်သးအဂီၢ် ကဘျးစဲသးအဂီၢ်န့ၣ် ပှၤဘၣ် join ဟးအီၤလၢ ဝါယၤကၠိသ့ၣ်တဖၣ်လီၤဘၣ်နီၤ. အဃိသတးန့ၣ် ဝါယၤကၠိသ့ၣ်တဖၣ်အံၤန့ၣ် ဒ်သိးတၢ်ကပီၤကဲထီၣ်အဂီၢ်န့ၣ် ကဲထီၣ်ဝဲဒၣ် connection တခါ, ဒီး connect အသးလၢ ပျၢ်ပီၣ် ဒီးမံလိအဘၢၣ်စၢၤလၢကကဲထီၣ်စ့ၢ်ကီးဝဲဒၣ်တၢ် ခိၣ်နၢ်တၢ်တခါစ့ၢ်ကီးန့ၣ်လီၤဘၣ်နီၤ. ဒ်န့ၣ်အသိးစ့ၢ်ကီးန့ၣ်လီၤ. ပဝဲလၢပတၢ်အိၣ်မူပူၤစ့ၢ်ကီးန့ၣ်ဒီး ပတၢ်နာ်ယွၤန့ၣ်မ့ၢ်စ့ၢ်ကီးဝဲဒၣ်တၢ်လၢအဒုးဘျးစဲပသးဒီးယွၤစ့ၢ်ကီးန့ၣ်လီၤ. ပတၢ်နာ်မ့ၢ်တအိၣ်ဘၣ်ဒီး ပတၢ်ဘျးစဲပသးဒီးယွၤအံၤန့ၣ် ကလီၤပှီၢ်ဝဲဒၣ်စ့ၢ်ကီးန့ၣ်လီၤ. ပှၤကွဲးလံာ် ပှၤမံၤဟူသၣ်ဖျါလၢမ့ၢ်ဝဲဒၣ် D.L. Moody အံၤန့ၣ် စံးဝဲဒၣ်လၢ Trust in yourself and you are doomed to disappointment. Trust in God and you are never to be confounded န့ၣ်လီၤ. တၢ်နာ်လီၤပသးန့ၣ် ဒုးကဲထီၣ်က့ၤဝဲဒၣ် ပတၢ်ဟဲဝံလၢအကဲထီၣ်ဝဲဒၣ်တၢ်သူၣ်ဟးဂီၤသးဟးဂီၤလၢပဂီၢ်သ့ဝဲဒၣ်စ့ၢ်ကီးန့ၣ်လီၤ. မ့မ့ၢ်တၢ်နာ်ယွၤတခီန့ၣ် တဒုးကဲထီၣ်က့ၤဝဲဒၣ်လၢ တဒုးကဲထီၣ်ပှၤလၢတၢ်သးဟးဂီၤဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢတၢ်အဒိဖိတခါဘၣ်နီၤ ပမ့ၢ်ကွၢ်ဝဲဒၣ်လၢ ဖဲ ဖိသၣ်တဂၤန့ၣ် အဝဲ ဟီဂာ်ဝဲဒၣ် တိၤဖိတဘိဒီးအပၢ်လီၤဘၣ်နီၤ. ဖဲန့ၣ်အခါန့ၣ် အပၢ်န့ၣ်တဲအီၤလၢ အဖိခွါဧၢ ဖီၣ်ဃာ်ယစုဘၣ်နီၤ, ဘၣ်ယွၤလၢအဖိခွါကလီၤတဲာ်အဃိသတးန့ၣ်ဒီး အဝဲတဲဝဲဒၣ်အဖိခွါဒ်န့ၣ်. ဘၣ်ဆၣ်သနာ်က့အဖိခွါန့ၣ် က့ၤတဲအီၤလၢ အပၢ်နဖီၣ်ဃာ်ယစုဘၣ်ဒီး တဘျီန့ၣ်ပၢ်တဂၤန့ၣ် ကမၢကမၣ်ဝဲဒီး အဝဲန့ၣ်တဲဝဲဒၣ်အဖိလၢ ယဖီၣ်ဃာ်နစုလၢယမၢနဖီၣ်နစုန့ၣ် တၢ်လီၤဆီအိၣ်မနုၤလဲၣ်ဘၣ်နီၤ. ဒီးအဖိခွါန့ၣ် က့ၤတဲဝဲဒၣ်အီၤလၢ အပၢ်ဧၢဒီး ယမ့ၢ်ဖီၣ်နစုန့ၣ်ဒီး ယဲယမ့ၢ်ဖိသၣ်အဃိသတးန့ၣ်ဒီး ဘၣ်သ့ၣ်သ့ၣ် ခီဖျိလၢယဂဲၤဆူၣ်အဃိသတးမ့ၢ်ဂ့ၤ လၢတၢ်ဂ့ၢ်တမံၤမံၤမ့ၢ်ဂ့ၤ ယပျဲလီၤနစုသ့လီၤဘၣ်နီၤ. ဘၣ်ဆၣ်သနာ်က့ နမ့ၢ်ဖီၣ်ဃာ်ယစုန့ၣ်ဒီး တမ့ၢ်လၢနကပျဲလီၤယစုဘၣ်ဒီး ဆိုတော့ အဝဲတၢ်ကတိၤရိုးရိုးရှင်းရှင်းဖိတခါအံၤန့ၣ် တၢ်အဒိရိုးရိုးရှင်းရှင်းဖိတခါအံၤန့ၣ် ပာ်ဖျါထီၣ်က့ၤစ့ၢ်ကီးဝဲဒၣ် တၢ်မနုၤလဲၣ်ဆိုတော့ ဖိခွါတဂၤအံၤအတၢ်နာ်ပၢ် ခီဖျိလၢအဝဲနာ်ဝဲဒၣ်အပၢ်လၢ အပၢ်န့ၣ်မ့ၢ်ဖီၣ်ဃာ်အစုန့ၣ်ဒီး အဝဲန့ၣ်တပျဲလီၤ အစုန့ၣ်တထူၣ်ဖျဲးလၢအပၢ်အစုပူၤဘၣ်ဒီး အဝဲကခီဃာ်က့ၤဝဲဒၣ် တိၤတဘိအံၤက့ၤပဘၣ်သ့အသိးန့ၣ်ဒီး ပဝဲကိးဂၤဒဲးစ့ၢ်ကီး ပကဘၣ်အိၣ်ဒီးတၢ်နာ်ယွၤ ဒ်ဖိတဂၤအံၤနာ်ဝဲဒၣ်ပၢ်အသိး ပဝဲကိးဂၤဒဲးစ့ၢ်ကီး ပကဘၣ်နာ်ယွၤလၢကဆှၢခီဖျိလၢ်ဘၣ်ပှၤ, ပကဘၣ်နာ်ယွၤလၢကဖိးဃုလၢ်ပှၤ ကစိာ်မူအါထီၣ်ပှၤလၢပတၢ်ကဲခိၣ်ကဲနၢ်လၢခရံာ်ဘီမုၢ်တၢ်ခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. ခရံာ်ဖိ scholar တနီၤန့ၣ် အဝဲသ့ၣ်စံးဝဲဒၣ်လၢ တၢ်မ့ၢ်အိၣ်ဒီးတၢ်နာ်န့ၣ် ဟ့ၣ်ခိၣ်နၢ်သ့ၣ်တဖၣ် တၢ်မုၢ်လၢ် တၢ်သ့တူၢ်တၢ်ကီတၢ်ခဲ ဒီးဟ့ၣ်စ့ၢ်ကီးဝဲဒၣ်တၢ်လၢကကျဲးစၢးမၤတၢ် တၢ်ခုကစီၣ်တၢ်မၤလၢတၢ်သးစူၤအပူၤစ့ၢ်ကီး လၢတၢ်ကီတၢ်ခဲအကတီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီးလၢပဝဲကိးဂၤဒဲး လၢပကကဲထီၣ်ခိၣ်နၢ်သ့ၣ်တဖၣ်အဂီၢ်န့ၣ် တၢ်အရ့ဒိၣ်တၢတမံၤလၢပကဘၣ်အိၣ်ဒီး တၢ်လၢကဘၣ်အိၣ်ဒီးပှၤန့ၣ် မ့ၢ်ဝဲဒၣ်တၢ်လၢအပှဲၤဒီးတၢ်နာ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤ ခံဘီတဘီလၢယဃုထၢထီၣ်ဒီးယပာ်လီၤန့ၣ်မ့ၢ်ဝဲဒၣ်လၢ ခိၣ်နၢ်တဂၤန့ၣ် ကဘၣ်လၢပှဲၤဝဲဒၣ်ဒီးတၢ်သးဒူ ဒီးတၢ်သူၣ်ဂၢၢ်သးကျၢၤစ့ၢ်ကီးန့ၣ်လီၤ. တၢ်သးဒူ တၢ်သူၣ်ဂၢၢ်သးကျၢၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢစီၤစတံဖၣ် အဝဲအတၢ်အိၣ်မူအပူၤ အတၢ်ကဲခိၣ်ကဲနၢ်အပူၤန့ၣ် အဝဲန့ၣ်မ့ၢ်ပှၤတဂၤလၢပှဲၤဝဲဒၣ်စ့ၢ်ကီးလီၤ တၢ်သးဒူ တၢ်သူၣ်ဂၢၢ်သးကျၢၤန့ၣ်လီၤ. အဝဲမ့ၢ်တကျၢၤဝဲဒၣ်ဒီးတၢ်သးဒူ တၢ်သူၣ်ဂၢၢ်သးကျၢၤဒီး ဖဲလၢပှၤအါဂၤ တြီဆၢအီၤ ပှၤအါဂၤသမံသမိးအီၤ ပှၤအါဂၤ ကူၣ်အၢအီၤအဆၢကတီၢ်န့ၣ် အဝဲကပာ်တ့ၢ်ကွံာ် တၢ်ခုကစီၣ် အဝဲကဆိကတီၢ်ကွံာ်ဝဲဒၣ် အတၢ်စံၣ်တဲၤတဲလီၤသ့ၣ်တဖၣ်လၢပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ် ပကဘၣ် ပကထံၣ်ဘၣ်ဒီးပကနၢ်ပၢၢ်ဘၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ အဝဲခီဖျိမ့ၢ်လၢ ပှၤတဂၤလၢအိၣ်ဝဲဒၣ်ဒီးတၢ်သးဒူ တၢ်သူၣ်ဂၢၢ်သးကျၢၤအဃိသတးန့ၣ်ဒီး ဖဲလၢတၢ်ဘူၣ်တၢ်ဘါခိၣ်သ့ၣ်တဖၣ်န့ၣ် တြီဆၢအီၤအခါ အဝဲတဆိကတီၢ်တက့ၢ်ဝဲဒၣ်အတၢ်စံၣ်တဲၤတဲလီၤခရံာ်အဂ့ၢ်ဘၣ်န့ၣ် အဝဲတဲဝဲဒၣ်န့ၣ် ပထံၣ်ဘၣ်လၢလံာ်စီဆှံတၢ်ပာ်ဖျါပူၤစ့ၢ်ကီးန့ၣ်လီၤ. မၤတၢ်အဆၢဒိၣ် 6 အဆၢဖိ 10 န့ၣ် တဲဝဲဒၣ်လၢ အဝဲသ့ၣ်တြီဆၢတၢ်ကူၣ်သ့ သးလၢအကတိၤဝဲအီၤန့ၣ်တသ့ဘၣ်စ့ၢ်ကီးန့ၣ်လီၤ. တၢ်အံၤပာ်ဖျါထီၣ်က့ၤစ့ၢ်ကီးဝဲဒၣ် ခီဖျိလၢအဝဲမ့ၢ်ပှၤတဂၤလၢပှဲၤဝဲဒၣ်ဒီး တၢ်သးဒူအဃိသတးန့ၣ်ဒီး ယွၤဟ့ၣ်စိဟ့ၣ်ကမီၤအီၤလၢကပှဲၤဝဲဒၣ်ဒီးတၢ်ကူၣ်ဘၣ်ကူၣ်သ့ လၢကစံးကတိၤတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲဘၣ်တၢ်ဖီၣ်အီၤ ဘၣ်တၢ်ဒိအီၤ အဝဲဘၣ်တၢ်ဖီၣ်အီၤသနာ်က့န့ၣ်ဒီး အိၣ်ဒီးတၢ်သးဒူအဃိသတးန့ၣ်ဒီး စံၣ်တဲၤတဲလီၤတၢ်သးခုကစီၣ်လၢတၢ်သးဒူအပူၤန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဒီးတၢ်သးဒူ ပစံးလၢတၢ်သးဒူန့ၣ် မ့ၢ်တၢ်မနုၤလဲၣ်န့ၣ် ယလဲၤဃုဖးကွၢ်ဒီး ယထံၣ်စ့ၢ်ကီးဝဲဒၣ်လၢ Karen Dictionary အပူၤန့ၣ် တၢ်သးဒူန့ၣ် အဝဲတဲဝဲဒၣ်လၢ courage ပေါ့နော်. ဒီးယလဲၤဃုဖးပကွၢ်လၢ commentary သ့ၣ်တဖၣ်အပူၤန့ၣ်ဒီး အဝဲတဲဝဲဒၣ်လၢ တၢ်လၢ courage န့ၣ်ပေါ့နော် တၢ်သးဒူန့ၣ် တမ့ၢ်တၢ်လၢပတဘၣ်ပျံၤတၢ်ဖုးတၢ်ဘၣ်. တၢ်သးဒူန့ၣ် တမ့ၢ်တၢ်လၢပတဘၣ်ပျံၤတၢ်ဖုးတၢ်တၢ်ဘၣ်. မ့မ့ၢ်တၢ်တခါလၢ ပဘၣ်မၤတၢ်မ့ၢ်တၢ်တီလၢတၢ်ပျံၤတၢ်ဖုးအဆၢကတီၢ်စ့ၢ်ကီးန့ၣ်လီၤ. တၢ်သးဒူန့ၣ်မ့ၢ်တၢ်တခါလၢပဘၣ်မၤအီၤ, ပမၤတၢ်မ့ၢ်တၢ်တီလၢတၢ်ပျံၤတၢ်ဖုးအဆၢကတီၢ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤ early church ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, လၢပ reformer သ့ၣ်တဖၣ်မ့ၢ်ဂ့ၤ, ဒီးလၢပဝဲကညီအပူၤခိၣ်နၢ်လၢညါသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် မၤတၢ်လၢတၢ်သးဒူအပူၤ, လၢအဝဲသ့ၣ်အတၢ်နာ်အဖီခိၣ်န့ၣ် အိၣ်ဒီးတၢ်သးဒူအဃိသတးန့ၣ်ဒီး ပဝဲသ့ၣ်တဖၣ်န့ၣ် ပဒိးန့ၢ်ဘၣ်တၢ်သးခုကစီၣ်တုၤလီၤလၢဆၢကတီၢ်နၣ်ရံၣ်အံၤစ့ၢ်ကီးန့ၣ်လီၤ. အဃိသတးန့ၣ်လီၤ လၢပတၢ်ကဲထီၣ် ပတၢ်သ့ကဲထီၣ် တၢ်ကဲခိၣ်ကဲနၢ်အပူၤန့ၣ် ပကဘၣ်အိၣ်ဒီးတၢ်သးဒူန့ၣ် မ့ၢ်ဒၣ်တၢ်အကါဒိၣ်တခါစ့ၢ်ကီးန့ၣ်လီၤ. ပမ့ၢ်တအိၣ်ဒီးတၢ်သးဒူန့ၣ်ဒီး တၢ်ပျံၤတၢ်ဖုးသ့ၣ်တဖၣ်မ့ၢ်ဟဲအိၣ်ဝးတရံးပှၤ, တၢ်ကီတၢ်ခဲသ့ၣ်တဖၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီး ပကပာ်တ့ၢ်ကွံာ်ပတၢ်သးခုကစီၣ်အံၤ, ပကပာ်တ့ၢ်ကွံာ်ပတၢ်ဖံးတၢ်မၤဒီး ပကဃ့ၢ်ပူၤဖျဲးပသးလီၤ. ဘၣ်ဆၣ်သနာ်က့ ပမ့ၢ်အိၣ်ဒီးတၢ်သးဒူစ့ၢ်ကီးန့ၣ်ဒီး ကစၢ်ယွၤကဟ့ၣ်စိဟ့ၣ်ကမီၤပှၤ, ကစၢ်ယွၤကဟ့ၣ်ပှၤတၢ်ကူၣ်ဘၣ်ကူၣ်သ့ လၢပကဖံးထီၣ်ဖီၣ်ထီၣ်တၢ်ဖံးတၢ်မၤ တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် လီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဒ်န့ၣ်အသိးလၢတၢ်အိၣ်ဖှိၣ်တၢ်ဖံးတၢ်မၤပူၤစ့ၢ်ကီး ပကဘၣ်အိၣ်ဒီးတၢ်သးဒူန့ၣ် မ့ၢ်ဒၣ်တၢ်အကါဒိၣ်တခါစ့ၢ်ကီးန့ၣ်လီၤ. တဘျီလၢခီန့ၣ် ပဝဲသ့ၣ်တဖၣ်န့ၣ် ပအိၣ်ဒီးတၢ်ပျံၤတၢ်ဖုးသ့ၣ်တဖၣ် ခီဖျိလၢပပျံၤဝဲဒၣ်မတၤလဲၣ်, ပပျံၤဝဲဒၣ်သဲးထီၣ်တဂၤအံၤ အဝဲန့ၣ်အိၣ်ဒီးအစိကမီၤ အိၣ်ဒီးအလၤကပီၤလၢတၢ်အိၣ်ဖှိၣ်ပူၤ ပှၤမ့ၢ်တဲအီၤတဘှီဒီးဝံၤအဃိသတးန့ၣ်ဒီး အဝဲမ့ၢ်တဲပှၤန့ၣ်ဒီး ပဘၣ်ပျံၤအီၤဧါ, ပဘၣ်ယိၣ်လၢပှၤကစံးအၢစံးသီပှၤ, တၢ်သ့ၣ်တဖၣ်န့ၣ်အိၣ်ဝဲဒၣ်အကလုာ်ကလုာ်မျိုးမျိုးလီၤ. ဘၣ်ဆၣ်သနာ်က့ လၢပမၤတၢ်သးခုကစီၣ်တၢ်ဖံးတၢ်မၤ လၢတၢ်အိၣ်ဖှိၣ်အပူၤန့ၣ် ပတဘၣ်အိၣ်ဒီးသးသ့ၣ်တဖၣ်စ့ၢ်ကီးန့ၣ်လၢၤဘၣ်. ပမ့ၢ်အိၣ်ဒီးသးသ့ၣ်တဖၣ်န့ၣ် အိၣ်ဒၣ်လၢ ပတကွၢ်ဝဲဒၣ်ကစၢ်ယွၤအမဲာ်ဘၣ်. ပမၤတၢ်သးခုကစီၣ်တၢ်ဖံးတၢ်မၤအံၤ ပကွၢ်ဒၣ်ပှၤကညီအမဲာ်အဃိသတးန့ၣ်ဒီး ကကဲထီၣ်ဒၣ်တၢ်ကလီကလီဒီး ကကဲထီၣ်စ့ၢ်ကီးဝဲဒၣ် တၢ်မဲာ်ဆှးလၢယွၤအဂီၢ် ယွၤအမဲာ်ညါစ့ၢ်ကီးန့ၣ်လီၤ. မ့မ့ၢ်တခီန့ၣ် ပကဘၣ်အိၣ်ဒီးတၢ်သူၣ်ဒူသးဒူ လၢပတၢ်ဂဲၤဆၢထၢၣ်လၢပတၢ်သးခုကစီၣ်တၢ်ဖံးတၢ်မၤအပူၤ လၢပ stand ဝဲဒၣ်အဖီခိၣ်န့ၣ် ပကဘၣ် stand ဝဲဒၣ်ဒူဒူန့ၣ် မ့ၢ်ဒၣ်တၢ်အကါဒိၣ်တခါစ့ၢ်ကီးန့ၣ်လီၤ. ဒီး Winston Churchill န့ၣ်စံးဝဲဒၣ်လၢ တၢ်သးဒူန့ၣ် မ့ၢ်တၢ်လၢကြၢးဝဲဘၣ်ဝဲလၢ အကြၢးအိၣ်ဒီးပှၤကညီအရူၢ်အသဲး အ quality တၢတမံၤစ့ၢ်ကီးန့ၣ်လီၤ. ဘၣ်မနုၤလဲၣ် တၢ်တခါအံၤန့ၣ် အ quality တခါအံၤန့ၣ် မ့ၢ်ဝဲဒၣ်တၢ်လၢတၢ်အုၣ်ကီၤတခါလၢတၢ်ခဲလၢာ်အဖီခိၣ်စ့ၢ်ကီးန့ၣ်လီၤ. ဒီးလၢယဃုဖးဝဲဒၣ်လံာ်အခါန့ၣ်ဒီး ယထံၣ်ဘၣ်စ့ၢ်ကီးဝဲဒၣ်လၢ တၢ်ခံမံၤလၢကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢအပာ်ဖျါလၢဝဲဒၣ်လၢ တၢ်လၢ Christian courage ခံမံၤလၢအတလီၤပလိာ်သးဒီး other courage သ့ၣ်တဖၣ်န့ၣ် အဝဲန့ၣ်ကွဲးဃာ်ဝဲဒၣ်ဒီးပာ်ဖျါစ့ၢ်ကီးဝဲဒၣ်အသိးန့ၣ် ယအဲၣ်ဒိးတဲဒီး ဟံးန့ၢ်သကိးဂံၢ်ဘါလၢပဝဲလၢဂီၤဒီးတကတီၢ်ညါအံၤကိးဂၤဒဲးစ့ၢ်ကီးန့ၣ်လီၤ. တၢတမံၤန့ၣ်မ့ၢ်ဝဲဒၣ်လၢ courage န့ၣ် တၢ်သးဒူန့ၣ်မ့ၢ်ဝဲဒၣ် တၢ်ကူၣ်သ့လၢဘၣ်ဃးဒီး တၢ်သ့ပၢဃာ် တၢ်ပျံၤတၢ်ဖုးလၢကမၤတၢ်ဒီးပှၤ ကဟဲသဂၢၢ်ပှၤစ့ၢ်ကီးန့ၣ်လီၤ. Courage မ့ၢ်တၢ်တခါလၢ အဒုးကူၣ်သ့ပှၤလၢ ပကသ့ပၢဃာ်တၢ်ပျံၤတၢ်ဖုးလၢကဟဲမၤဃာ်ပှၤ ကဟဲမၤတံာ်တာ်ပှၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်ခံမံၤတမံၤလၢပာ်ဖျါစ့ၢ်ကီးဝဲဒၣ်လၢ အတၢ်ပညိၣ်န့ၣ် မ့ၢ်စ့ၢ်ကီးဝဲဒၣ်လၢ ကမၤစၢၤပှၤ ဒ်အမ့ၢ်ဝဲဒၣ် စုကဝဲၤဒီးတၢ်ပီးတၢ်လီတခါလၢပဘၣ်ကွၢ်ဆၢၣ်လၢ ပအိၣ်ဒီးတၢ်ပျံၤတၢ်ဖုးအပူၤစ့ၢ်ကီးန့ၣ်လီၤ. မ့ၢ်ဝဲဒၣ်တၢ်ပညိၣ်ဖီတၢၣ်တခါလၢ ကမၤစၢၤပှၤ ဒ်အမ့ၢ်စုကဝဲၤတခါလၢပအိၣ်ဒီးတၢ်ပျံၤတၢ်ဖုးအဆၢကတီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢပတၢ်ကဲခိၣ်ကဲနၢ်အပူၤန့ၣ် ပကဘၣ်အိၣ်ဒီးတၢ်သးဒူန့ၣ် မ့ၢ်ဒၣ်တၢ်ကါဒိၣ်တခါစ့ၢ်ကီးန့ၣ်လီၤ. ဒ်စီၤစတ့ဖၣ်အိၣ်ဒီးတၢ်သးဒူအသိး, ပဝဲကိးဂၤဒဲးစ့ၢ်ကီးလၢပတၢ်ဖံးတၢ်မၤအဖီခိၣ်န့ၣ် ပကအိၣ်ဒီးသးလၢအလၢပှဲၤဒီးတၢ်သးဒူလၢခရံာ်ဘီမုၢ်တၢ်သးခုကစီၣ်အပူၤ လၢပတၢ်အိၣ်ဖှိၣ်အပူၤန့ၣ် မ့ၢ်ဒၣ်တၢ်ခံမံၤတမံၤလၢအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢဂီၤဒီးတကတီၢ်ညါအံၤစ့ၢ်ကီးန့ၣ်လီၤ. ဒီးတၢ်အကတၢၢ်တမံၤလၢအဲၣ်ဒိးဟ့ၣ်ဂံၢ်ဟ့ၣ်ဘါန့ၣ် မ့ၢ်စ့ၢ်ကီးဝဲဒၣ်လၢ ခိၣ်နၢ်တဂၤန့ၣ် ကဘၣ်လၢပှဲၤဒီးတၢ်အဲၣ်တၢ်ကွံစ့ၢ်ကီးန့ၣ်လီၤ. ခိၣ်နၢ်တဂၤန့ၣ် ကဘၣ်လၢပှဲၤဝဲဒၣ်ဒီးတၢ်အဲၣ်တၢ်ကွံစ့ၢ်ကီးန့ၣ်လီၤ. ပတဲလၢဖဲအံၤတၢ်အဲၣ်တၢ်ကွံန့ၣ် ကမ့ၢ်ဝဲဒၣ်တၢ်အဲၣ်တၢ်ကွံလၢ ကဘၣ်လီၤဂာ်ဒီးခရံာ်အတၢ်အဲၣ်တၢ်ကွံစ့ၢ်ကီးန့ၣ်လီၤ. ဒီးပစံးလၢခရံာ်တၢ်အဲၣ်တၢ်ကွံအဃိသတးန့ၣ်ဒီး ပကဘၣ်အိၣ်ဒီးသးလၢသ့ပျၢ်ပှၤဂၤအတၢ်ကမၣ်သ့စ့ၢ်ကီးန့ၣ်လီၤ. ပတဲလၢလံာ်စီဆှံဒု တဘျီတခီၣ်ပတဲဝဲဒၣ်ပှၤပသကိးသ့ၣ်တဖၣ်လၢ class မ့ၢ်ဂ့ၤ ပထံၣ်လိာ်ပသးမ့ၢ်ဂ့ၤ, ပကတိၤသကိးတၢ်အံၤန့ၣ် ပအကျိုးအကြောင်းဆက်စပ်ပြီး ပတဲဝဲဒၣ်ဘၣ်နီၤ, လံာ်စီဆှံသိၣ်လိပှၤလၢပကဘၣ်အဲၣ်ပှၤလၢပဃၢၤဒ်ပအဲၣ်လီၤပှၤပသးအသိး, ဒီးပကဘၣ်ပျၢ်ပဒုၣ်ပဒါ အတၢ်ကမၣ်, ဘၣ်ဆၣ်သနာ်က့တဘျီတခီၣ်န့ၣ် ပဝဲပတဲဝဲဒၣ်လၢ ပှၤလၢဟဲမၤဆါပှၤတဂၤ, ပှၤလၢမၤကီမၤခဲတဂၤ ဒုးတူၢ်ပှၤ တၢ်သးတမုာ်တၢ်သးဘၣ်ဖှီၣ်သ့ၣ်တဖၣ်အဂီၢ်န့ၣ် ပကပျၢ်အီၤအဂီၢ်ဒုး တၢ်ကီတၢ်ခဲအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တမ့ၢ်စ့ၢ်ကီးဝဲဒၣ်လၢ ပှၤပတီၢ်မုၢ်သ့ၣ်တဖၣ်ဘၣ်. ပဝဲလၢပပာ်လီၤပသးလၢပကစိာ်ယွၤတၢ်သးခုကစီၣ်တၢ်ဖံးတၢ်မၤ ပကဲခိၣ်ကဲ ပကဲပှၤမၤတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး သးတမံၤအံၤန့ၣ် ပကဘၣ်ပလီၢ်ပဒီပသးစ့ၢ်ကီးန့ၣ်လီၤ. တဘျီတခီၣ်န့ၣ် ခီဖျိလၢပှၤတဂၤန့ၣ် ပာ်တ့ၢ်ပှၤအဃိဧါ, ခီဖျိလၢပှၤတဂၤန့ၣ် လီန့ၢ်ပှၤအဃိဧါန့ၣ်ဒီး ပသးန့ၣ်ကဲထီၣ်ဝဲဒၣ် ဒဏ်ရာဒဏ်ချက်သ့ၣ်တဖၣ် ကဲထီၣ်ဝဲဒၣ် ဒ်ဖံဖုကၠီၤတဲတၢ်ဝံၤအသိး အတွင်းကျင့် ပေါ့နော်။ အတွင်းကျင့်အဃိသတးန့ၣ်ဒီး ပတၢ်ပနီၣ်တသ့ဒီး ပစၢဃာ်အတၢ်ပမၤ ပပျၢ်အတၢ်ကမၣ်တသ့ဘၣ်. ဘၣ်ဆၣ်သနာ်က့ ပကဘၣ်သ့ၣ်ညါလီၤက့ၤပသးလၢ ပတမ့ၢ်ပှၤပတီၢ်မုၢ်သ့ၣ်တဖၣ်လၢၤဘၣ်. ပဟဲဒီးအိၣ်ကတဲာ်ကတီၤပသးလၢပကကဲခရံာ်အပျဲၢ်အဘီၣ်, ပကစိာ်တၢ်သးခုကစီၣ် တၢ်ဖံးတၢ်မၤအဃိသတးန့ၣ်ဒီး တၢ်တမံၤအံၤန့ၣ် ပကဘၣ်ပာ်တ့ၢ်ကွံာ်အီၤ, ဒီးပကဘၣ်ပာ်ဖျါထီၣ် ပကဘၣ်လၢပှဲၤဒီးတၢ်အဲၣ်တၢ်ကွံ ဒ်အလီၤဂာ်ဒီးခရံာ်တၢ်အဲၣ်တၢ်ကွံန့ၣ် မ့ၢ်ဒၣ်တၢ်အကါဒိၣ်တခါစ့ၢ်ကီးန့ၣ်လီၤ. ဒီးစီၤစတ့ဖၣ်စ့ၢ်ကီးအတၢ်အိၣ်မူပူၤ ခီဖျိလၢအဝဲပှဲၤဝဲဒၣ်ဒီးတၢ်အဲၣ်တၢ်ကွံအဃိသတးန့ၣ်ဒီး ဖဲလၢအဝဲပှၤကွံာ်သံအီၤလၢလၢၢ်အခါဒၣ်လဲာ်န့ၣ် အဝဲ ဖဲမၤတၢ်အဆၢဒိၣ် 7 အဆၢဖိ 60 န့ၣ် ပာ်ဖျါစ့ၢ်ကီးဝဲဒၣ်လၢ အဝဲဒၣ်ချံးလီၤအခီၣ် ဒီးကိးပသူထီၣ်လၢကလုၢ်ဖးဒိၣ်ဒီး ကစၢ်ဧၢ, တၢ်ဒဲးဘးအံၤ သုတပာ်လၢအဝဲသ့ၣ်အလိၤတဂ့ၤန့ၣ် စံးဝဲဒၣ်န့ၣ်လီၤ. ဒီးအဃိသတးန့ၣ်ဒီး ပထံၣ်ဘၣ်စ့ၢ်ကီးဝဲဒၣ် ခီဖျိလၢအဝဲဃ့ဘါထုကဖၣ်တၢ်အခါန့ၣ်ဒီး အဝဲပှၤကွံာ်အီၤလၢလၢၢ်ဒီး အဝဲကိးပသူထီၣ်ဒ်အံၤန့ၣ် ပာ်ဖျါစ့ၢ်ကီးဝဲဒၣ်တၢ်လၢအဝဲမ့ၢ်ပှၤတဂၤလၢပှဲၤဝဲဒၣ်ဒီး ကစၢ်တၢ်အဲၣ်လၢအဒ်သိးလိာ်သးဒီးကစၢ်ခရံာ်အတၢ်အဲၣ်အဃိသတးန့ၣ်လီၤ. ဒီးမ့ၢ်စ့ၢ်ကီးဒ်ပနၢ်ပၢၢ်ဘၣ်စ့ၢ်ကီးဒ်လၢပှၤတဂၤဒ်အဝဲအိၣ်မူဝဲဒၣ်ဒ်ခရံာ်အတၢ်သိၣ်လိသီလိအပူၤ ခရံာ်အတၢ်သိၣ်လိနဲၣ်ယိာ်အပူၤအဃိသတးန့ၣ်ဒီး အဝဲအိၣ်ဒီးသးလၢသ့ပျၢ်ပှၤဂၤတၢ်ကမၣ်သ့စ့ၢ်ကီးန့ၣ်လီၤ. အဃိသတးန့ၣ်ဒီး အဝဲအတၢ်ထုကဖၣ်တခါအံၤန့ၣ်န့ၣ် ပမ့ၢ်က့ၤဒိကွၢ်န့ၣ် လီၤဂာ်ဝဲဒၣ်ဒီးတၢ်ထုကဖၣ်လၢမ့ၢ်ဝဲဒၣ်လၢ ကစၢ်ခရံာ်အတၢ်ထုကဖၣ်လၢထူၣ်စုညါအလိၤစ့ၢ်ကီးန့ၣ်လီၤ. ဒီးလၢအဝဲတၢ်အံၤန့ၣ်န့ၣ် ပာ်ဖျါစ့ၢ်ကီးဝဲဒၣ်လၢ အဝဲန့ၣ်တမ့ၢ်ပှၤတဂၤလၢ အဲၣ်ဝဲဒၣ်ထဲအတံၤသကိးဘၣ်. မ့မ့ၢ်စ့ၢ်ကီးန့ၣ် အဝဲန့ၣ်အဲၣ်စ့ၢ်ကီးဝဲဒၣ်ထဲလၢအဒုၣ်အဒါသ့ၣ်တဖၣ်န့ၣ် ပထံၣ်ဒီးပနၢ်ပၢၢ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢတၢ်ကဲခိၣ်ကဲနၢ်အပူၤစ့ၢ်ကီးန့ၣ်ဒီး ပကဘၣ်အိၣ်ဒီးသးလၢသ့အဲၣ်ပှၤဂၤ, ပကဘၣ်ဟ့ၣ်မၤစၢၤပှၤဂၤဒီး ပကဘၣ်လီၣ်ဖျါထီၣ်တၢ်အဲၣ်လၢပှၤအဖီခိၣ်န့ၣ် ပကဘၣ်သ့ၣ်ညါနၢ်ပၢၢ်စ့ၢ်ကီးဝဲဒၣ်န့ၣ်လီၤ. ဒီး Mother Teresa စ့ၢ်ကီး အဝဲဒၣ်တဲဝဲဒၣ်လၢ တဲဝဲဒၣ်ဘၣ်နီၤလီၤ, ပဝဲကိးဂၤဒဲးန့ၣ် ပမၤတၢ်ဒိၣ်ဒိၣ်မုၢ်မုၢ် မ့ၢ်တသ့သနာ်က့န့ၣ် တၢ်လၢပမၤသ့ဆံးဆံးဖိအဖီခိၣ်န့ၣ် ပကမၤလၢတၢ်အဲၣ်တၢ်ကွံအပူၤန့ၣ်တက့ၢ်. စ့ၢ်ကီးပသ့ၣ်ညါနၢ်ပၢၢ်ဘၣ်လၢတၢ်တခါအံၤ အဝဲအတၢ်ကတိၤတခါအံၤန့ၣ် သိၣ်လိပှၤ ဒီးကဲထီၣ်ဝဲဒၣ်တၢ်န့ၢ်နံၣ်ဘၣ်လၢယဂီၢ်လၢ ပမၤတၢ်ဒိၣ်ဒိၣ်မုၢ်မုၢ်တသ့, ပတအိၣ်ဒီးကျိၣ်စ့လၢပကဟးမၤဂ့ၤမၤစၢၤပှၤမ့ၢ် ဒီးပကဟးမၤပရၤဟံးတၢ်လၢပှၤဘၣ်ကီဘၣ်ခဲသ့ၣ်တဖၣ် အိၣ်သနာ်က့န့ၣ်ဒီး ဖဲလၢပမၤတၢ်သ့အဖီခိၣ်, လၢပမၤဂ့ၤမၤစၢၤတၢ်သ့အဖီခိၣ်န့ၣ် ပကမၤလၢတၢ်အဲၣ် နီၢ်နီၢ်အပူၤန့ၣ် ပကဘၣ်ကဲထီၣ်စ့ၢ်ကီးဝဲဒၣ်တၢ်ဂံၢ်တၢ်ဘါလၢယဂီၢ်အသိးန့ၣ်လီၤ. အဃိသတးန့ၣ်ဒီး လၢပဝဲကိးဂၤဒဲးစ့ၢ်ကီး လၢပတၢ်ကဲခိၣ်ကဲနၢ်အပူၤန့ၣ် လၢပတၢ်မၤတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ပကဘၣ်လီၣ်ဖျါထီၣ်တၢ်အဲၣ်တၢ်ကွံလၢပှၤဂၤအဖီခိၣ်န့ၣ် မ့ၢ်ဒၣ်တၢ်အကါဒိၣ်တခါစ့ၢ်ကီးန့ၣ်လီၤ. ဒီးလၢ Abraham Lincoln မ့ၢ်နီၤ, အဝဲဖဲလၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်လဲၤခီဖျိတခါအဖီခိၣ်န့ၣ် ပှၤသံကွၢ်အီၤတဂၤဘၣ်နီၤ, ပှၤသံကွၢ်အီၤလၢမနုၤလဲၣ်ဆိုတော့န့ၣ် အဝဲန့ၣ် ခီဖျိလၢအဒုၣ်အဒါသ့ၣ်တဖၣ်န့ၣ် လဲၤတခါန့ၣ်အီၤဘၣ်နီၤ, မၤအၢမၤနးအီၤ စံးအၢစံးသီအီၤသနာ်က့န့ၣ်ဒီး အဝဲန့ၣ်ပျၢ်လီၤကွံာ်ဝဲဒၣ်အတၢ်ကမၣ်န့ၣ် ပထံၣ်ဘၣ်စ့ၢ်ကီးဝဲဒၣ်, ဒီးပှၤလၢဟဲသံကွၢ်တဂၤန့ၣ်ဘၣ်နီၤ, အဝဲန့ၣ် ပြောမယ်ဆို သူ့ရဲ့ရန်သူကို သူ့ရဲ့သူငယ်ချင်းတွေလိုပဲ သူကပြုမူတဲ့လူတစ်ယောက်ဖြစ်တယ်နော် Abraham Lincoln က. ဒီးလၢတၢ်န့ၣ်အဖီခိၣ်န့ၣ် ပှၤတဂၤန့ၣ် ဟဲသံကွၢ်အီၤ ဘၣ်မနုၤလၢ နမၤတံၤသကိးဒီး နဒုၣ်နဒါသ့ၣ်တဖၣ်ကဲလဲၣ်ဘၣ်နီၤ, ဘာကြောင့်မင်းကို ဒီလိုမျိုးရန်ဖက်ပြုတဲ့လူနဲ့ မင်းသူငယ်ချင်းလုပ်နိုင်ရတာလဲဆိုတာ လုပ်နိုင်ရတာလဲပေါ့နော်, မဖျက်ဆီးတဲ့အပြင် ဘာလို့သူတို့ကိုသူငယ်ချင်းလိုမျိုးဆက်ပြီးပေါင်းသင်းနိုင်လဲဆိုတာကို ပှၤဟဲသံကွၢ်အီၤဝဲဒၣ်န့ၣ် အဝဲတဲဝဲဒၣ်လၢ ယမ့ၢ်မၤဟးဂီၤအဝဲသ့ၣ်န့ၣ် အဝဲသ့ၣ်တကဲထီၣ်က့ၤဝဲဒၣ် တံၤသကိးလၢယဂီၢ်စ့ၢ်ကီးနၤလီၤ. တံၤသကိးလၢယဂီၢ်စ့ၢ်ကီးဝဲဒၣ် အဝဲစံးဆၢဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်အံၤပာ်ဖျါထီၣ်က့ၤဝဲဒၣ်တၢ်မနုၤလဲၣ်ဆိုတော့ ကိုယ့်ရဲ့ရန်ဘက်ကို ကိုယ့်ရဲ့ရန်သူကို ကိုယ်ကသူငယ်ချင်း သူတို့ကိုဖျက်ဆီးမယ် သူတို့ကို ကိုယ့်ကိုမကောင်းကြံတဲ့အတိုင်း ကိုယ်ကပြန်ပြီးတော့ပြုလုပ်မယ် လက်စားချေမယ်ဆိုရင် သူတို့နဲ့ကိုယ့်ရဲ့ဆက်ဆံရေးကပျက်ပြားသွားမှာပေါ့နော်။ ဒါပေမဲ့လည်း သူတို့ကိုချစ်ခြင်းမေတ္တာပြပြီးတော့ သူတို့နဲ့ရင်းနှီးတဲ့မိတ်ဆွေတွေပြုလုပ်တဲ့အခါမှာ ကျွန်တော်တို့အနေနဲ့မိတ်ဆွေအသစ်တိုးမှာကို ဒီနေရာမှာသင်ခန်းစာရရှိတယ်ပေါ့နော်။ ဆိုတော့ တၢ်အံၤပာ်ဖျါထီၣ်ကစီၣ်ဝဲဒၣ်လၢတၢ်လၢအဲၣ်ဒိးတဲဝဲဒၣ်မနုၤလဲၣ်ဆိုတော့ ခီဖျိလၢပဒုၣ်ပဒါဒၣ်လဲာ်န့ၣ် ပမ့ၢ်လီၣ်ဖျါထီၣ်ပတၢ်အဲၣ်လၢအဝဲသ့ၣ်အဖီခိၣ်န့ၣ် ကဲထီၣ်စ့ၢ်ကီးဝဲဒၣ်ပတံၤပသကိးသ့စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢပတၢ်အိၣ်မူလၢပကကဲခိၣ်ကဲနၢ်အပူၤစ့ၢ်ကီးန့ၣ် ပကဘၣ်လီၣ်ဖျါထီၣ်တ တၢ်အဲၣ်တၢ်ကွံန့ၣ် မ့ၢ်ဒၣ်တၢ်အကါဒိၣ်တခါ, ဒီးဒ်စီၤစတ့ဖၣ်လၢပှဲၤဒီးတၢ်အဲၣ်တၢ်ကွံ, ဒီးအိၣ်ဒီးသးလၢသ့ပျၢ်ပှၤဂၤအတၢ်ကမၣ်အသိးန့ၣ် ပဝဲကိးဂၤဒဲးစ့ၢ်ကီး ပကဘၣ်လၢပှဲၤဒီးတၢ်အဲၣ်တၢ်ကွံ လၢအလီၤဂာ်ဒ်သိးခရံာ်တၢ်အဲၣ်တၢ်ကွံလၢပတၢ်ကဲခိၣ်ကဲနၢ်အပူၤန့ၣ် မ့ၢ်ဒၣ်တၢ်အကတၢၢ်တမံၤလၢအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢစီၤစတ့ဖၣ်အတၢ်အိၣ်မူပူၤ ပကွၢ်ဒီးပထံၣ်ဝဲဒၣ်အသိး အဝဲန့ၣ် ဘၣ်တၢ်ဃုထၢထီၣ်အီၤန့ၣ် တဒိးသန့ၤထီၣ်အသးလၢ တၢ်လီၢ်တၢ်လၤ တၢ်ထူးတၢ်တီၤ တၢ်ကူၣ်ဘၣ်ကူၣ်သ့ဘၣ်. မ့မ့ၢ်တခီ အဝဲတၢ်ကဲခိၣ်ဟဲနၢ်န့ၣ် ဟဲဝဲဒၣ်လၢအတၢ်ရ့လိာ်ဘၣ်ထွဲဒီးယွၤန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဒ်စီၤစတ့ဖၣ်အတၢ်အိၣ်မူအပူၤ တၢ်ကဲခိၣ်ကဲနၢ်အပူၤန့ၣ် လၢပှဲၤဝဲဒၣ်ဒီးတၢ်နာ်, လၢပှဲၤဝဲဒၣ်ဒီးတၢ်သးဒူ, ဒီးလၢပှဲၤဝဲဒၣ်ဒီးတၢ်အဲၣ်တၢ်ကွံအသိးန့ၣ်ဒီး ပဝဲကိးဂၤဒဲးစ့ၢ်ကီးလၢပကက့ၤဒီးကဲထီၣ်ဝဲဒၣ်ခိၣ်နၢ်သ့ၣ်တဖၣ်အသိးန့ၣ် ပကဘၣ်အိၣ်ဒီးသးလၢအပှဲၤဒီးတၢ်နာ်, ပကဘၣ်အိၣ်ဒီးသးလၢအပှဲၤဒီးတၢ်နာ်ယွၤလၢပတၢ်ဖံးတၢ်မၤသ့ၣ်တဖၣ်အပူၤ, ပကဘၣ်အိၣ်ဒီးသးလၢအပှဲၤဒီးတၢ်သးဒူ တၢ်သူၣ်ဂၢၢ်သးကျၢၤ လၢပမၤတၢ်သးခုကစီၣ်တၢ်ဖံးတၢ်မၤလၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, ဒီးပကဘၣ်ပှဲၤဝဲဒၣ်ဒီးသးလၢအပှဲၤဒီးတၢ်အဲၣ်တၢ်ကွံ လၢပတၢ်သးခုကစီၣ်တၢ်ဖံးတၢ်မၤလၢပကလီၣ်ဖျါထီၣ်ယွၤအတၢ်အဲၣ်တၢ်ကွံလၢပတၢ်အိၣ်မူသကဲးပဝးအပူၤန့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်ဟ့ၣ်သဆၣ်ထီၣ်ပခံလၢပဝဲလၢပဟဲတိာ်ပာ်ဒီးမုၢ်လၢ်လၢပကကဲထီၣ်ပှၤခိၣ်ပှၤနၢ်သ့ၣ်တဖၣ်လၢတၢ်လီၢ်တပူၤညါအံၤကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. ဖဲတၢ်နာ်အိၣ်ဒီးပှၤန့ၣ် တၢ်သးဒူန့ၣ်ကဲထီၣ်ဝဲဒၣ်ပဂံၢ်ပဘါသ့, ဒီးတၢ်အဲၣ်တၢ်ကွံန့ၣ် ကဲထီၣ်ဝဲဒၣ်ပတၢ်ရ့လိာ်ဘၣ်ထွဲအက့ၢ်အဂီၤသ့စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲးစ့ၢ်ကီးန့ၣ်တက့ၢ်.